ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 25 သီ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ် အခိၣ်တီအိၣ်ဝဲသၢထံၣ်နီၤ, တၢထံၣ်န့ၣ်ဝဲသုးက့သၢနီၤ ဖဲချၢၣ်လွံၢ်ထူၣ်ကီၢ်ဆၣ် ပစိၤမၠီနီၤ တၢ်နုာ်ခါဒုၣ်ဒါသုးကျိၤ ဒုၣ်ဒါသံဝဲဒၣ်သၢဂၤ တၢ်ကစီၣ်ပာ်ဖျါတခါ, ခံခါတခါန့ၣ် မ့ၢ်တၢ်ကစီၣ်လၢအမုာ်နီၤ, ခဲအံၤန့ၣ် ယိၤဒိၣ်ကလံၤစိးနီၤ ဖဲနီၣ်ဆိမိၢ်ကိၣ် မိၢ်ကိၣ် ဒီးအဝဲဒၣ်ကၠီၣ်မဲန့ၣ် TNLA ဒီးအဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ် ပၢၢ်ဆၢတၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ ဖဲတဂီၤအံၤလီၤနီၤ. သံတွဲဝ့ၢ်တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ, ဝ့ၢ်ကမျၢၢ်ဖိတဖၣ်န့ၣ် ဃ့ထီၣ်ကွံာ်ဝဲခဲလၢာ်ဃၣ်ဃၣ် တၢ်ကစီၣ်ပာ်ဖျါထီၣ်နီၤ လၢရခၢၣ်ကီၢ်စဲၣ် ထီၣ်သ့န့ၢ်ဝဲကဘီယူၤပျီန့ၣ် ဖဲလၢကသ့ထီၣ်ဝ့ၢ်နီၤ ခဲအံၤ ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ဃ့ထီၣ်ကွံာ်ကျါဃံ ခဲလၢာ်န့ၣ်မ့ၢ်မးနီၤ လၢဃၣ်ဃၣ်လံနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ်နီၤ ပကိကီၢ်ဒိၣ် ညောင်လေးပင်ကီၢ်ဆၣ် ဖဲပစိၤမၠီသဝီနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်န့ၣ် တၢ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲသၢဂၤနီၤ, မ့ၢ်ဝဲဒၣ်လၢ PDF ဖိ ဟူးဂဲၤဖဲလီၢ်ကဝီၤဖိသ့ၣ်တဖၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲတနံၤ မဟါတနံၤနီၤ လါယူၤ 21 သီ ဂီၤခီ 6 နၣ်ရံၣ် 30 မံးနံးအဆၢကတီၢ် ဖဲညောင်လေးပင်ကီၢ်ဆၣ် ပစိၤမၠီသဝီနီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်အဃိဒီးတုၤဝဲဖဲ ဆွဲဒလဲအဂီၤထံးဒၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်အိၣ်ခိးဖဲန့ၣ်မးနီၤ, အိၣ်ခိးလီၤပာ်ခိၣ်န့ၣ်ဒီး နုာ်လီၤခးဝဲဒၣ်ဖဲန့ၣ်အဃိဒီး ဒုၣ်ဒါသုးမီၤစိရိၤန့ၣ်သံဝဲဒၣ်သၢဂၤနီၤ, ဒီးအတၢ်သံတၢ်ဘၣ်ဒိဘၣ်ထံးန့ၣ် ကအါမ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပစိၤမၠီဖဲဆွဲဒလဲ ဆွဲဒလွဲနီၤ ဆွဲဒလွဲ အဂီၤထံးန့ၣ်လီၤနီၤ. အဝဲဒၣ် PDF ဖိသ့ၣ်တဖၣ်န့ၣ် အဝဲက့ဘိဘိမးနီၤ ခီဖျိအိၣ်ဆ့ၣ်နီၤ အဝဲဒၣ်အိၣ်ခိးဝဲတၢ်ဘံၣ်တၢ်ဘၢဖဲန့ၣ်ဆၢကတီၢ်န့ၣ် ပှၤလၢဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်သၣ်မံညါသၢဂၤန့ၣ် တၢ်ခးန့ၣ် တၢ်လီၤဃံသံဝဲဖဲန့ၣ် direct တဘျီဃီန့ၣ်လီၤနီၤ. ဒုၣ်ဒါသုးမီၤစိရိၤသုးကျိၤဟဲထီၣ်န့ၣ် တၢ်နီၣ်ဂံၢ်နီၣ်ဒွးကအါယဲၢ်နီၤ, တၢ်အါန့ၣ်ကန့ၣ်အဃိန့ၣ် ပဝဲတၢ်ခးဝဲဒၣ်ဒုၣ်ဒါသုးမီၤစိရိၤဝံၤတဘျီန့ၣ်ဒီး PDF တပၤန့ၣ် အဝဲဒၣ် ဂုၤဝဲလီၢ်ခံဒီးဃ့ထီၣ် ဂုၤဝဲလီၢ်ခံဒီးတၢ်ဘၣ်ဒိဘၣ်ထံးအိၣ်ဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤဖဲန့ၣ် မ့ၢ်လၢ PDF ဖိလီၤမးနီၤ, ခဲအံၤတပာ်ဖျါလၢ KNLA တပာ်ဖျါဝဲဘၣ်နီၤ, ဖဲအဝဲဒၣ်ညောင်လေးပင် ချၢၣ်လွံၢ်ထူၣ်ကီၢ်ဆၣ်ပူၤမးနီၤ, PDF ဖိလၢကွဲးလၢ Fire Dragon PDF နီၤ, မံနဂါကရၢဒီး မံနဂါသုးကရၢ, PDF မ့မ့ၢ်လၢပယီၤကိးလၢမံနဂါနီၤ, တၢ်နဂါန့ၣ်ပယိၤနီၤ, ပယိၤမ့ၣ်အူအဝဲဒၣ်အ PDF နီၤ သုးကျိၤ လဲၤနုာ်လီၤပာ်ဖှိၣ်မၤသကိးဝဲဒၣ်န့ၣ် ခးဝဲဒၣ်န့ၣ်လီၤနီၤ. ဒီးအဝဲသ့ၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ် ဂုၤလီၢ်ခံန့ၣ်ဂ့ၤဝဲဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်တၢ်ကစီၣ်ဝဲဒၣ်လၢကီၢ်သူလ့ၤပၢပြးလီၢ်ကဝီၤဒီး တၢ်ကစီၣ်ဒိၣ်ဒိၣ်ထီထီမုၢ်လၢအိၣ်လၢၤဘၣ်နီၤ, ဖဲမဟါဒီးထီၣ်သ့န့ၢ်မး ဆူကလံၣ် ဒုၣ်ဒါသုးမီၤစိရိၤသုးကလၢၤဖဲန့ၣ် န့ၢ်ဒၣ်တစှၤယံၤဘၣ်နီၤ, လၢသုးကလၢၤဘၣ်နာ်က့န့ၣ် ပထီၣ်သ့ဒၣ်အိၣ်ယံၤမးနီၤ. ဒီးယကဘၣ်ဃးလၢတၢ်ကစီၣ်ခါကိၢ်ကိၢ်လၢၤလၢၤနီၤ, တၢ်ကစီၣ်ကိၢ်ကိၢ်လၢၤလၢၤလၢ ယိၤဒိၣ်ကလံၤစိးနီၤ, တဲဝဲဒၣ် နောင်ချို မိုးကုတ် ဒီးအဝဲဒၣ် ကၠီၣ်မဲကီၢ်ဆၣ်ကိးပူၤနီၤ, TNLA နီၤ တအီပလီၢ်သုးမုၢ်ဒိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ, ဒီးအတၢ်အၢၣ်လီၤအီလီၤလၢအကိးလၢ Hagin နီၤ, Hagin အဝဲဒၣ်ထိဝဲဒၣ် အတၢ် စုပနီၣ်မးနီၤ, ထိဝဲဒၣ်လဲၤမၤလၢ Hagin Hotel ပူၤမးနီၤ, 4 လါဘျဲၣ်အတီၢ်ပူၤန့ၣ် ခဲန့ၣ် တၢ်ဟးဂီၤဒံးနီၤ, တၢ်ကစီၣ်န့ၣ်ပာ်ဖျါဝဲဒၣ် ယိၤဒိၣ်ကလံၤစိးနီၤ ဖဲနောင်ချိုဒီးကၠီၣ်မဲကီၢ်ဆၣ် မါဒလ့ကီၢ်ဒိၣ်နီၤ, ဖဲမိၢ်ကိးကီၢ်ဆၣ်အကိးပူၤန့ၣ် TNLA တအီပလီၢ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ဃုာ်ဒီးနီၤ အဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်အဘၢၣ်စၢၤန့ၣ် ဖဲတဂီၤညါအံၤ 6 နၣ်ရံၣ်မံးနံး 30 အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်လၢသုးဂံၢ်ခီၣ်ထံးတၢ်ကစီၣ်လၢယိၤဒိၣ်ကလံၤစိးတပၤပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါ ဖဲတနံၤညါနီၤ, ဖဲတဂီၤတနံၤညါတဂီၤညါအံၤ လါယူၤ 25 သီ ဂီၤခီ 6 နၣ်ရံၣ်မံးနံး 30 အဆၢကတီၢ်နီၤ, ဖဲကၠီၣ်မဲကီၢ်ဆၣ်အကိးပူၤန့ၣ် တၢ်လီၢ်န့ၣ် ကိးဝဲလၢ စခါသးတီၤ တတီၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်စ့ၢ်ကီးဒီးနီၤ, လၢ ငြိမ်းချမ်းရေး တၢ်လူၢ်ခိၣ်တတီၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ, ပဝဲဒၣ် TNLA ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဒီး အဝဲဒၣ် ဒုၣ်ဒါသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲ အိၣ်ဝဲဒၣ်ဒီးနီၤ, ဒ်န့ၣ်အသိးလၢ နောင်ချို ကီၢ်ဆၣ်တကပၤန့ၣ် ဖဲအိၣ်မးသံ ကျဲဖးဒ့ တၢ်လီၢ်တတီၤ, ဒီးလၢကၠီၣ်ကၠါသဝီအဂီၢ်ထံးတတီၤနီၤ, တၢ်လီၢ်ခံတီၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢမူကိးကီၢ်ဆၣ်တကပၤနာ်က့န့ၣ် တၢ်ဒုးကဲထီၣ်အိၣ်ဝဲဒၣ်စ့ၢ်ကီးဒီး လၢဝ့ၢ်ကိးပူၤနီၤ တုၤလၢဝ့ၢ်ကိးပူၤနီၤ ပှၤနၢဘၣ်ဝဲဒၣ်ကျိချံ ဘျါအ့ၣ်အပလုၢ် နၢဘၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီမ့ၢ်ပှၤဒီးကျိဖးဒိၣ်လီၤတဲာ်န့ၣ် ဘူးဒီးလၢဝ့ၢ်ကိးပူၤလံနီၤ လၢဝ့ၢ် တၢ်နဘီလၢဝ့ၢ်ဝဲနၢဘၣ်ဝဲဒၣ်လၢဘျါအ့ၣ်ကျိဖးဒိၣ်ဘျါအ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. လၢကၠီၣ်မဲတကပၤဒီးနီၣ်ဆိအီၤနီၤ လၢမူကိးတကပၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. လၢကၠီၣ်မဲတကပၤခီန့ၣ် ကျဲသ့ၣ်တဖၣ်န့ၣ် တၢ်ကးတံၢ်အီၤခဲလၢာ်လံနီၤ. ဒီးကါသ့ၣ်တဖၣ်န့ၣ် အိၣ်ကတာ်ထီၣ်ဝဲဒၣ်နီၤ လဲၤတသ့က့ၤတသ့ဘၣ်နီၤ. လၢနီၣ်ဆိတကပၤနာ်က့န့ၣ် ကါန့ၣ်ပှၤ အဝဲဒၣ်ပတၢ်ကးတံၢ်ဃာ်ဝဲလံနီၤ လဲၤတသ့က့ၤတသ့လၢၤဘၣ်နီၤ. သုးတၢ်အိၣ်သးန့ၣ် ဆူၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ် တဘျုးဖးယံာ်လံ အတၢ်တဘျုးသီဖိလံမ့ၢ်နီၤ. ကန့ၣ်အသိးန့ၣ် ခဲအံၤတဂီၤညါန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အီၤန့ၣ်နီၤ လၢယိၤဒိၣ်ကလံၤစိး သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်သ့ၣ်ညါဘၣ်န့ၣ်လီၤနီၤ. ခဲခဲအံၤခီန့ၣ် လၢမါဒလ့လါၡိကျဲ တၢ်အိၣ်သးတခီန့ၣ် တဂ့ၤနီတစဲးဘၣ်နီၤ. နီၣ်ဆိကၠီၣ်မဲနီၤ လီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ခဲအံၤန့ၣ် ကဘၣ်ဃ့ၢ်ကွံာ်ဝဲ ဃ့ၢ်ထီၣ်ဝဲဒၣ်တၢ်ဒုးန့ၣ် အိၣ်ရဲၣ် အိၣ်ကတဲာ်ထီၣ်ဒီး ကတဲာ်ကတီၤထီၣ်သးလၢလၢပှဲၤပှဲၤဒ်န့ၣ်လီၤနီၤ. ဒီးဖဲ တနံၣ်ညါလါ January 11 သီန့ၣ် ဒုၣ်ဒါသုးမီၤစိရိၤလၢယိၤဒိၣ်ကလံၤစိး ဒုၣ်ဒါသုးမီၤစိရိၤလၢယိၤဒိၣ်ကလံၤစိးအဝဲဒၣ် သိၣ်မှံၤသုးပာ်ဖှိၣ်သၢဖုအဘၢၣ်စၢၤမ့ၢ်နီၤ အဝဲသ့ၣ်န့ၣ် ထိဘၣ်ဝဲလဲၤမၤလၢ အဝဲဒၣ်တၢ်ခးပတုာ်တၢ်ခးမ့ၢ်နီၤ ဖဲဟဲက့ၤန့ၣ် အဝဲဒၣ် အလဲၤမၤစၢၤကၠိန့ၣ် ခဲအံၤန့ၣ် လွံၢ်လါဘျဲၣ်အကတီၢ်ကိးဘၣ်န့ၣ် တၢ်ဟးဂီၤကွံာ်ဝဲခဲလၢာ်လံန့ၣ်လီၤနီၤ. အဝဲန့ၣ် ယိၤဒိၣ်ကလံၤစိးခါန့ၣ် ဒ်သိးမၤန့ၣ် နၢ်ဟူဘၣ်လၢတၢ်ဒုးကကဲထီၣ်ကဲထီၣ်နီၤ. နာ်က့ခဲအံၤန့ၣ် စးထီၣ်ဝဲတဖုဒံးလီၤဒီး ခဲအံၤန့ၣ် ကွဲးလၢ TNLA လီၢ်ကဝီၤဘၣ်နီၤ. မ့မ့ၢ်လါၡိန့ၣ် ကမ့ၢ်လၢ MNDAA အီၤနီၤ. ဒီးဖဲန့ၣ် အဝဲဒၣ် ရခၢၣ်သုးန့ၣ်ဖးခုခဲလၢာ်လီၤမ့ၢ်နီၤ. အဝဲအံၤန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. လၢန့ၣ်ပှၤတၢ်ဒုးမ့ၢ်ဆူၣ်ဒီးလၢပှၤန့ၣ်ကလီၤဟိယမ့ၢ်နီၤ. တဘျီန့ၣ် ယကစးတဲဘၣ်ဒီးလၢ ရခၢၣ်ကီၢ်စဲၣ်ဒီးနီၤ တၢ်ဒုးန့ၣ် တၢ်ဒုးကစီၣ်လၢအမုာ်လဲၣ်လဲၣ်မ့ၢ်တဲနီၤ တၢ်မၤလၢတမ့ၢ်လၢပကစၢ်တၢ်လီၢ်ကဝီၤဘၣ်နီၤ တမ့ၢ်လၢအဝဲဒၣ်ကီၢ်သူလ့ၤပၢပြးလီၢ်န့ၣ် ပမ့ၢ်တဲန့ၣ် တနီၤနီၤတသ့ၣ်ညါတၢ်အိၣ်သး သ့ၣ်ညါတၢ်လီၢ်တၢ်ကျဲဘၣ်နီၤ. အနီၢ်နီၢ်န့ၣ် ဝဲဒၣ်ကလုာ်ဒူၣ်တၢ်လီၢ်ကဝီၤန့ၣ် တၢ်တူၢ်ဘၣ်န့ၣ် ဒ်သိးပတၢ်တူၢ်ဘၣ်လီၤနီၤ. အတၢ်မၤနၢၤန့ၣ် ဒ်သိးပတၢ်မၤနၢၤလီၤ. ယကဖးပၠးခိၣ်တီလၢကပယီၤကျိာ်တကဲးနီၤ. တဲဝဲဒၣ်သံတွဲမြို့နယ်န့ၣ် တိုက်ပွဲများ အပြင်းအထန်ဖြစ်နေ၍ ပြည်သူအားလုံးနီးပါး မြို့ကိုစွန့်ခွာသဖြင့် လူသူမရှိတော့ဘဲ မြို့တစ်ခုလုံး ခြောက်ကပ်သွားနီၤ. ဖဲသံတွဲကီၢ်ဆၣ်ကိးမ့ၢ်နီၤ တၢ်ဒုးဆဲးကဲထီၣ်ဆူၣ်ဆူၣ်ကလဲာ်အဃိဒီး အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဃ့ၢ်ထီၣ်ဝဲလၢဝ့ၢ်ပူၤနီၤ တအိၣ်လၢခူဝ့ၢ်ပူၤလၢၤဘၣ်. ဝ့ၢ်န့ၣ်ကဲထီၣ်က့ၤဝဲဒၣ် အဝဲဒၣ် ဆီၣ်ကီၣ်ကးမး ခီပညီ အဝဲဒၣ်ဃ့သံခရးနီၤ ပှၤတအိၣ်နီတဂၤလၢၤဘၣ် ပလဲၤပှၤက့ၤလီၤဒီးပထံၣ်ပှၤနီတဂၤလၢၤသးကန့ၣ်မ့ၢ်နီၤ. ဖဲရခၢၣ်ကီၢ်စဲၣ်န့ၣ် ဖဲသံတွဲကီၢ်ဆၣ်နီၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိဒီး ကမျၢၢ်ထံဖိကီၢ်ဖိအိၣ်ဝဲဖဲလီၢ်ကဝီၤန့ၣ်သ့ၣ်တဖၣ်ခဲလၢာ်သ့ၣ်ဃၣ်ဃၣ်န့ၣ်နီၤ ဃ့ၢ်ထီၣ်ကွံာ်ဝဲဒၣ် ကျးခဲလၢာ်လံနီၤ. အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဖဲစှၤသီအတီၢ်ကပူၤန့ၣ် သုးတၢ်အိၣ်သးန့ၣ် ဆူၣ်ထီၣ်ဝဲဒၣ်အဃိဒီး တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီးနီၤ ဖဲသံတွဲဝ့ၢ်ဒီးငပလံၤဝ့ၢ် ကမျၢၢ်ထံဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ဝဲလၢ အတၢ်လီၢ်တၢ်ကျဲလၢအဝ့ၢ် အခူအဝဲခဲလၢာ်လံနီၤ သ့ၣ်ညါဘၣ်န့ၣ်လီၤနီၤ. ပှၤဝ့ၢ်လီၢ်ကဝီၤဖိနီၤနီၤနီၤန့ၣ် အဝဲ အိၣ်ဒီးတၢ်မၤစၢၤခူသူၣ်သ့ၣ်တဖၣ်လၢအဝဲဒၣ်ဖးပူၣ်တပၤမ့ၢ်နီၤ ပှၤလၢဝ့ၢ်သ့ၣ်ဘၣ်လဲၤနုာ်လီၤ ပှၤလဲၤနုာ်လီၤကိးထီၣ်မ့ၢ်နီၤ ပမ့ၢ်ကိးထီၣ်ပှၤထုးထီၣ်တၢ်ချၢဃံလီၤ ဘၣ်ဃ့ၢ်ထီၣ်ဝဲ ကန့ၣ်ဒီးကမျၢၢ်ထံဖိသ့ၣ်တဖၣ်န့ၣ် ဝ့ၢ်လီၢ်ကဝီၤသ့ၣ်တဖၣ်န့ၣ် ဃ့ၢ်ထီၣ်ဝဲကျးဃံကျါနီၤ အဃ့ၢ်ထီၣ်ဝဲန့ၣ် ကအိၣ်လၢ 80% လံနီၤ အိၣ်တ့ၢ်လၢဝ့ၢ်ပူၤန့ၣ် အိၣ်တနီၤဒံးနီၤ အိၣ်ထီၣ်ဝဲ 20% ဃၣ်ဃၣ်တဒၣ် ဒီးမ့မ့ၢ်လၢ ငပလံၤဃီန့ၣ် အဝဲအိၣ်ဒီးသး အဝဲဒၣ်ကဘီယူၤပျီမ့ၢ်နီၤ အကဘီယူၤပျီန့ၣ် အဝဲဒၣ်ရခၢၣ်သုးမုၢ်ဒိၣ်သ့ၣ်န့ၣ် ထီၣ်သ့န့ၢ်လံမ့ၢ်နီၤ တၢ်ကစီၣ်ပာ်ဖျါန့ၣ် မ့မ့ၢ်လၢအဝဲသ့ၣ်တၢ် reaction န့ၣ်လၢ မ့ၢ်အီၤန့ၣ်တကပၤန့ၣ် တဲဝဲလၢတၢ်ထီၣ်သ့န့ၢ်ဒံးဘၣ်နီၤ ဒီးအသုးရ့ၣ်ဖဲန့ၣ်ခဲအံၤန့ၣ် ရခၢၣ်သုးမုၢ်ဒိၣ်ဃီန့ၣ် လဲၤထီၣ်ဒုးဝဲဒၣ်ဘၣ်အဖၢမုၢ်ယၤမး ခလရ ခမရ 566 ဒီး ခလရ 55 နီၤ အသုးရ့ၣ်အိၣ်ဆီလီၤသးဖဲန့ၣ်ခံတီၤဖဲငပလံၤနီၤ တၢ်လၢငပလံၤန့ၣ် မ့ၢ်လၢပီၣ်လဲၣ်နံၤထံးမ့ၢ်နီၤ ပှၤလဲၤဟးလိာ်ကွဲအလီၢ်အိၣ်ဒီးကဘီယူၤပျီ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ပှၤဒိၣ်ကျိၣ်ဒိၣ်စ့န့ၣ် တမ့ၢ်ဘၣ်သးဟးဘျီဒီး ပလဲၤဟးနၤလၢပီၣ်လဲၣ် ပမ့ၢ်လဲၤဟးလၢပီၣ်လဲၣ်နံၤထံးဒီး ကလဲၤဟးဖဲငပလံၤန့ၣ်နီၤ ဒီးလၢယၤဝတံၤပှၤန့ၣ်လၢ ချောင်းသာ ကီၢ်ပယီၤန့ၣ် မ့ၢ်ဝဲဒၣ်လၢယိၤကီၢ်ဘၣ်ဒီး အဝဲဒၣ်ပီၣ်လဲၣ်နံၤထံးဒီးအိၣ်ဒီဒူၣ်မ့ၢ်နီၤ နမ့ၢ်လဲၤလၢဖးတဲဝဲဒၣ်ပီၣ်လဲၣ်နံၤထံးခဲလၢာ် နာ်က့ပလဲၤဟးဆူၣ်န့ၣ် ပလဲၤဟးလၢဝဲဒၣ် ကၣ်ဆနၣ်ဘူရံမ့ၢ်နီၤ ဖဲ ဆၣ်အၣ်နီၤ တၢ်န့ၣ် ပလဲၤဟးအါတက့ၢ်န့ၣ်ဖဲန့ၣ်မး ပလဲၤဘၣ်တဘျီခံဘျီယဲ အမုၢ်တပျီဘၣ် လဲၤ တၢ်လၢပီၣ်လဲၣ်ဒီး တယၤဂၤဘၣ်ဒီး ကွၢ်လၢပီၣ်လဲၣ်ဒီး အိၣ်ဒီးပီၣ်လဲၣ် သ့ၣ်ထူၣ်ဝၣ်ထူၣ်ဝၣ်ဒီးပီၣ်လဲၣ်နီၤ, လၢကီၢ်ပယီၤန့ၣ် ပလဲၤဘၣ်ယမးလၢ ကၠဲၣ်ခမံၤနီၤ, ကၠဲၣ်ခမံၤပလဲၤဘၣ်ခဲလၢာ်လီၤ, ယကွၢ် ယလဲၤကွၢ်ကၠဲၣ်ခမံၤဒီးလၢနဆါအါန့ၣ် နကွၢ်လီၤဂီၢ်လိာ်သးဒီး အအိၣ်ဝဲဒၣ်ကါဆံးဒီးအပိၢ်စၢ်နီၤ. တဘျီအဝဲဒၣ် ခဲအံၤန့ၣ် ဘၣ်ဃးလၢကဘီယူၤပျီန့ၣ် တၢ်ထီၣ်သ့န့ၢ်ခါမး, မ့မ့ၢ်လၢ ရခၢၣ်ကီၢ်စဲၣ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်ကပလံၤအဝဲဒၣ် အသးဒွဲကဘီယူၤပျီမးနီၤ, ကန့ၣ်အဃိမ့ၢ်အတၢ်မၤနၢၤဖးဒိၣ်တခါန့ၣ် ခဲန့ၣ်ထံဂုၤကီၢ်ဂၤန့ၣ် အဝဲဒၣ် ကွၢ်ကၠိဃီဝဲဖဲရခၢၣ်ကီၢ်စဲၣ်န့ၣ်ခဲန့ၣ် ရခၢၣ်သ့ၣ်န့ၣ် တၢ်မၤနၢၤဖးဒိၣ်မးနီၤ, ပၢၢ်လၢကဘီယူၤပျီန့ၣ် သ့န့ၢ်လံနီၤ, ခီပညီလီၢ်ကဝီၤဖဲန့ၣ် ရှဲဝဲမ့ၢ်ပျီကၠီလီၤန့ၣ် ကအိၣ်ထီၣ်က့ၤဝဲလၢအဝ့ၢ်ခိၣ်စ့ၣ်တွဲၤလီၤမးနီၤ, ဒီးစ့ၣ်တွဲၤလီၤလၢတၢ်ဖီလာ်အိၣ်ဒံးနီၤ, လၢတၢ်ဖီလာ်န့ၣ် ကကဲဝဲလၢ ယၠၢဘဲ ကၠီၣ်ဖၠူၣ် တၢ်ဖဲန့ၣ်ကျါဒံးနီၤ, တၢ်န့ၣ်မ့ၢ်ထီၣ်သ့န့ၢ်လၢကၠီဒီး ကၠီၣ်ဖၠူၣ်တန့ၢ်ဒံးဘၣ်နီၤ, တၢ်န့ၣ်သ့မ့ၢ်န့ၢ်လီၤဒီး အကီၢ်စဲၣ်ဒီဘ့ၣ်န့ၣ် ကဲထီၣ်ဝဲဒၣ် လွတ်မြောက်နယ်မြေ မးနီၤ, ကဲထီၣ်ဝဲဒၣ် သဘျ့လီၤမးနီၤ, အဝဲသ့ၣ်ကပၢက့ၤ အကီၢ်စဲၣ်ကန့ၢ်လီၤနီၤ ရခၢၣ်နီၤ, ဒီးလၢကခ့ၣ်နာ်က့န့ၣ် ကခ့ၣ်နာ်က့န့ၣ် သ့ဝဲကလီၤတဝၢ်ဘျဲၣ်လံယနီၤ, ကခ့ၣ်နီၤ, ဆီနာ်က့ဆိကမိၣ်က့ၤန့ၣ်ဘၣ် ဆီနာ်က့သ့ဝဲယနီၤ, မ့ၢ်သ့တဲပှၤဝ့ၢ်နာ်က့ထီၣ်သ့ပူၤပူၤယလီၤ, ပဝဲဒၣ်လၢန့ၣ်ဒီး ပှၤ ကလုာ်ဒူၣ်သၢဒူၣ် အိၣ်ဘူးလိာ်သးမးနီၤ, တဂၤတဂၤကဘၣ်ဟ့ၣ်တၢ်မၤစၢၤမးနီၤ, တဘၣ်ဃးလၢဆီနာ်က့ဒီးထီၣ်သ့ခူဝ့ၢ်န့ၣ် ရခၢၣ်လဲၤမၤစၢၤမးနီၤ, ခဲအံၤလၢ TNLA လၢပှၤနာ်က့ဒီး သိၣ်မှံၤသုးပာ်ဖှိၣ်သၢဖုဒီး ပာ်ကဒီးအ့ၣ်လံမး, အ့ၣ်နာ်က့သုးန့ၣ် မ့ၢ်လိၣ်ဒီးဟဲမၤစၢၤနီၤ, အ့ၣ်န့ၣ်သုးအါကတၢၢ်နီၤ, လၢပူၤတ့ၢ်န့ၣ် ပာ်ဖျါဒၣ် 3000 4000 5000 လံနီၤ, ဒီးသုးန့ၣ်ထီၣ်တၢ်မၤလိကွ့ၢ်ကွ့ၢ်ဒီးတၢ်ကအါထီၣ်ကွ့ၢ်နီၤ, တၢ်သံဒံးသံကမီၤသံနာ်က့ဒီး ဟဲအါထီၣ်ကွ့ၢ်ကွ့ၢ်မးနီၤ, ပှၤနၢ်ဘၢၣ်တၢဒီး ဘၣ်မ့ၢ်တဲလၢအ့ၣ်အ့ၣ်လီၤနီၤ, သုးနီၣ်ဂံၢ်အါကတၢၢ်လီၤ. ဒီးဝဲနာ်က့ပသုးန့ၣ် အဖးအါညါနီၤ, တၢ်မၤလၢအိၣ်အဖုအါဘျီဒီး ဖီၣ်လိာ်စုတန့ၢ်နီၤ, ဖီၣ်လိာ်စုတန့ၢ်ဘၣ်အပျ့ၤန့ၣ် လံၣ်အီၣ်ဒၣ်အိၣ်တဖုဒံးနီၤ, ဒ်တၢ်ကစီၣ်န့ၣ် ပှၤဟဲဖိးစီၤထါဖိးလီၤက့ၤလီၤမး, ဘၣ်ဃးလၢ သုးခိၣ်ဆ့သူးလံၣ်အီၣ်ဝဲဒၣ်ပဝဲဒၣ်သုးက့ယဲၢ်မးနီၤ, ဆှၢထီၣ်မ့ၢ်ဒုးသုးမီၤစိရိၤတၢ်အီၣ်တၢ်အီန့ၣ် တဲဝဲလၢတၢ်အီၣ်တၢ်အီကျါ ပကဆှၢထီၣ်ဘျီန့ၣ် နထီၣ်သ့ခူဝ့ၢ်မ့ၢ်န့ၢ်လီၤဒီး နကနံၤအီၣ်ကဲက့ၤနတၢ်မး, အဝဲတဲယၤန့ၣ် ပှၤကနၣ်တၢ်ကဒိးဘၣ်လီၤ ပှၤပျဲထီၣ် တၢ်အီၣ်တၢ်အီတီပျံၤန့ၣ် ကဖးပူၤန့ၣ် ဒ်သိးတၢ်ကစီၣ်ပာ်ဖျါန့ၣ်, ခဲန့ၣ်န့ၣ် ပထီၣ်သ့ဝဲဒၣ်တန့ၢ်ဘၣ်န့ၣ် တၢ်ဂ့ၢ်ယဲန့ၣ်ဘၣ်နီၤ, မီၤစိရိၤန့ၣ် အကလုၢ်ပာ်သးလၢပှဲၤ, အတၢ်အီၣ်တၢ်အီလၢပှဲၤ, ယန့ၣ်အဃိန့ၣ် နဖျိးဝဲတန့ၢ်ထီၣ်ထီၣ်ဘၣ်နီၤ, တၢ်မ့ၢ်အိၣ်တမံၤလၢနကဘၣ် ကဝီၤတံၢ်ဃာ်ဃံးဃံးနီၤ, ဒီးတၢ်လီၢ်ခီန့ၣ် သုးခီန့ၣ် အိၣ်တခံတီၤန့ၣ်, လၢအယွၤကအိၣ်တတီၤဒီးလၢခီပူၤတတီၤန့ၣ်, ခီပူၤန့ၣ် က့ၤအိၣ်ဖှိၣ်ဖဲန့ၣ်တစှၤဘၣ်ကဲဘၣ်နီၤ, ဖဲန့ၣ်တတီၤန့ၣ် ဆှၢန့ၢ်တၢ်အီၣ်တၢ်အီလၢ အဆှၢန့ၢ်လိာ်သးတၢ်အီၣ်တၢ်အီလၢကဘီယူၤန့ၣ် ကိးမုၢ်နံၤဒဲးန့ၣ် ဒ်သိးတၢ်ကစီၣ်ပာ်ဖျါနီၤ. တဘျီ အတၢ်ကစီၣ်န့ၣ်အိၣ်ဝဲသၢထံၣ်လီၤနီၤ, တထံၣ်န့ၣ်ကိးလၢသုးက့သၢနီၤ, ဒီးဝဲဒၣ်ခံထံၣ်န့ၣ်မ့ၢ်လၢ ယဒိၣ်ကလံၤစိးနီၤ, သၢထံၣ်န့ၣ်လၢသံတွဲ, အဝဲဒၣ် သံတွဲ, တၢ်ကစီၣ်အိၣ်ဝဲဒၣ်သၢထံၣ်လီၤနီၤ, တၢ်ကစီၣ်န့ၣ် လီၤစ့ၣ်မုၢ်စါအဃိန့ၣ် တဲပၠးမူဝဲသရၣ်သမါန့ၣ်လီၤနီၤ, ဒီးတၢ်ကစီၣ်ခဲလၢာ်ပှဲၤဒီး စံးဘျုးမူသရၣ်သမါလၢကွၢ်ယတၢ်ကစီၣ်ဆူလၢကီ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.